ယဲ နံၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်ဧၢ, တၢ်ကစီၣ်တခါအံၤမ့ၢ်တၢ်ကစီၣ်ဒုးပလီၢ်နီၤ, ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ် ออสเตรเลียเตือนผู้โดยสารเข้าประเทศ หากพกยาดมยี่ห้อดัง ต้องสำแดงต่อศุลกากร หลังตรวจสอบส่วนประกอบพืชหกชนิดน่าเป็นห่วง ฝ่าฝืนเสี่ยงถูกปรับ အီစထြ့လယါန့ၣ် ဒုးပလီၢ်ဝဲဒၣ်ပှၤလၢကဟဲနုာ်ဃီၤဝဲဒၣ်လၢအီစထြ့လယါကီၢ်သ့ၣ်တဖၣ်န့ၣ်မး, နသုမ့ၢ်ကၠီဒီးကသံၣ်နၢအိၣ်ဝဲဒၣ်တခါလၢ အမ့ၢ်ဝဲဒၣ်ကသံၣ်နၢလၢအမံၤဒိၣ်နီၤ လၢကီၢ်ကၠီၣ်တဲၣ်အပူၤ နသုမ့ၢ်လဲၤတုၤလၢအီစထြ့လယါကဘီယူၤပျီန့ၣ် နဘၣ်ဒုးကွၢ်ဝဲဒၣ်ပှၤဘၣ်မူဘၣ်ဒါလၢယိၤတဲဝဲဒၣ် ศุลกากร တၢ်ခိတၢ်သွဲသ့ၣ်တဖၣ်န့ၣ်အကစၢ်န့ၣ်, ခီဖျိလၢမတၤဒုဃိလဲၣ် ခီဖျိလၢအပူၤကွံာ်န့ၣ် လၢကသံၣ်နၢတခါန့ၣ်အကျါန့ၣ် တမူတကိးသ့ၣ်, ဘၣ်တၢ်ထံၣ်ဝဲဒၣ်လၢအိၣ်ဝဲဒၣ်ဒီးတၢ်ဒိးတၢ်လၣ် တၢ်ချံအတၢ်ဖီသ့ၣ်တဖၣ်န့ၣ် ဃုမျိုးညါ လၢအကကဲထီၣ်တၢ်ဘၣ်ယိၣ်လၢအီစထြ့လယါကီၢ်အဂီၢ်န့ၣ်, တၢ်အဃိသတးန့ၣ်ဒီး နလဲၤမ့ၢ်တုၤန့ၣ် နဘၣ်ဒုးကွၢ် ศุลกากร နမ့ၢ်တဒုးကွၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ်ဒီး ပှၤကအီၣ်လီးဖုးနသုသ့ အသီ 20 တၢ်တနံၤညါလီၤ တၢ်ကစီၣ်လၢ ข่าวสดออนไลน์ ပာ်ဖျါထီၣ်ဝဲဒၣ်န့ၣ်, တဲဝဲဒၣ်လၢ page အိၣ်ဝဲဒၣ်တခါလၢမ့ၢ်ဝဲဒၣ် Australia Biosecurity န့ၣ်ဒီး အဝဲဒုးပလီၢ်ပှၤလၢကလဲၤဃီၤဝဲဒၣ်လၢ Australia အထံအကီၢ်ပူၤန့ၣ် ဒုးပလီၢ်ဝဲဒၣ်ဒုးတဲဝဲဒၣ် နသုသ့ၣ်တဖၣ်န့ၣ် မ့ၢ်ဟဲကၠီၤဃုာ်ဒီးကသံၣ်နၢ ယိၤတဲဝဲဒၣ် ยี่ห้อดังของไทย ကသံၣ်နၢတခါန့ၣ် မ့ၢ်ကသံၣ်နၢလၢအကဲဝဲဒၣ်ကီၢ်ကၠီၣ်တဲၣ်အတၢ်လီၢ် ဒီးမ့ၢ်ဝဲဒၣ်ကသံၣ်နၢတခါလၢအမံၤဒိၣ်, နသုမ့ၢ်လဲၤတုၤလၢကဘီယူၤပျီန့ၣ် သးပ့ၤနီၣ်တဂ့ၤနီၤ, လဲၤမ့ၢ်တုၤန့ၣ် ဒုးကွၢ်ပှၤဘၣ်မူဘၣ်ဒါဖဲကဘီယူၤပျီန့ၣ်, ခီဖျိလၢကသံၣ်နၢတခါန့ၣ်အကျါန့ၣ်ဒီး အိၣ်ဝဲဒၣ်ဒီး တၢ်တဘျုးမံၤညါ လၢအလီၤဘၣ်ယိၣ်လၢအီစထြ့လယါအထံဖိကီၢ်ဖိအထံအကီၢ်အဂီၢ်, ကကန့ၣ်မး, မ့ၢ်သ့မ့ၢ်ဘၣ်န့ၣ်မး နမ့ၢ်လဲၤတချုးလၢနကထီၣ်ကဘီယူၤဘၣ်ဒီး လီၤဘၣ်ယၤပှၤတဲဝဲဒၣ် ပှၤကမၢနတံၢ်တၢ်တခါမး, တံၢ်လီၤခဲလၢာ် ဘၣ်ဃးလၢကသံၣ်နၢသ့ၣ်တဖၣ်န့ၣ်, နလဲၤမ့ၢ်တုၤန့ၣ်ဒီး ပတဲတၢ်ဒိ ပှၤဃ့ကွၢ်နတၢ် အမ့ၢ်တဖျိဘၣ်ဒီး ပှၤမ့ၢ်တဂ့ၤနတၢ်န့ၣ် အဂ့ၤန့ၢ်ဒံးလၢနလဲၤကၠီၤခူသူၣ်လီၤ ပှၤထံၣ်ချုးက့ၤလၢခံ, ပှၤမ့ၢ်ထံၣ်ချုးက့ၤနၤလၢခံဒီး အဝဲန့ၣ်တအိၣ်ခ့ဘၣ် တမူတကိးသ့ၣ် ပှၤကအီၣ်လီၤနၤဖဲန့ၣ် ကလီၤဟီၣ်ကၢ်ဘၣ်, ဘၣ်သ့ၣ်သ့ၣ်န့ၣ် နကဒိးန့ၢ်ဘၣ်တၢ်မူတၢ်ရၢ်န့ၣ် တမ့ၢ်ထဲလၢအီၣ်လီၤဘၣ်, ယသးအုးယကန့ၣ်မး အဝဲန့ၣ်မ့ၢ်တၢ်ကစီၣ်ဒုးပလီၢ်တခါနီၤ တမူတကိးသ့ၣ်နီၤ နသုမ့ၢ်ကလဲၤနုာ်လီၤလၢကီၢ်လၢအီစထြ့လယါအကီၢ်န့ၣ်ဒီး ပလီၢ်ပဒီသုသးတစဲးဖိ, နသုခိၣ်သၣ်ဃံမံမူ အမ့ၢ်တူၢ်ယူၢ်တူၢ်ပျၢ်ဒီးမၤအီၤ ကသံၣ်နၢလၢ ပကတဲယၤလၢအထံယၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မၤသးကညီတက့ၢ်, နမ့ၢ်လဲၤကၠီၤဒ်သိးလၢကသံၣ်နၢယိၤအကသံၣ်နၢမံၤဒိၣ်တခါန့ၣ်ဒီး တအိၣ်ခ့ဘၣ်, အဝဲန့ၣ်မ့ၢ်တၢ်ကစီၣ်ဒုးပလီၢ်နီၤ တမူတကိးသ့ၣ်နီၤ, တၢ်ဘျုး.